အိၣ်ဆူၣ်အိၣ်ချ့ကိးဂၤ R2K ပှၤဒိကနၣ်တၢ်ဖိခဲလၢာ်, တနံၤအံၤ လၢပဝဲ R2K တၢ်ဟ့ၣ်ပီညါအတၢ်ရဲၣ်တၢ်ကျဲၤန့ၣ် တၢ်ဂ့ၢ်လၢပကဟ့ၣ်ခီဟ့ၣ်နီၤသုန့ၣ် ကမ့ၢ်ဝဲ သ့ထိပာ်သးအတၢ်ကဲဘျုးကဲဖှိၣ်လၢ တၢ်အိၣ်ဆူၣ်အိၣ်ချ့အဂီၢ်ဒီး လၢတၢ်ဒီသဒၢသးဖျၢၣ်အတၢ်ဂ့ၢ်ကီအဂီၢ်အဂ့ၢ်န့ၣ်လီၤ. ဘၣ်ထွဲဒီးသးဖျၢၣ်တၢ်အိၣ်ဆူၣ်အိၣ်ချ့အတၢ်အိၣ်သးအံၤန့ၣ် လၢဟီၣ်ခိၣ်ဒီတဖျၢၣ် ကဲထီၣ်တၢ်ဂ့ၢ်ကီလၢပိာ်ခွါတဖၣ်ဒီးပိာ်မုၣ်တဖၣ်အဂီၢ်န့ၣ်လီၤ. ပှၤတဝၢလၢအိၣ်ဆိးဝဲဒၣ်လၢ ဝ့ၢ်ခိၣ်ဒိၣ်ထီအပူၤတဖၣ် ပမ့ၢ်ဘၣ်ထိၣ်သတြီၤအီၤဒီး ပှၤနီၣ်ဂံၢ်လၢအိၣ်ဆိးလၢခိခိၣ်ဒူသဝီတဖၣ်န့ၣ် ပထံၣ်ဘၣ်လၢ ပှၤအိၣ်ဆိးလၢဝ့ၢ်ခိၣ်ဒိၣ်ထီတဖၣ် တူၢ်ဘၣ်ဝဲသးဖျၢၣ်အတၢ်ဂ့ၢ်ကီဒ်သိးဒီး သးဖျၢၣ်တၢ်ဆါတဖၣ်အါဒိၣ်ဝဲန့ၣ်လီၤ. တၢ်ဂ့ၢ်လၢအကဲထီၣ်ဒ်သိးအံၤအကျါတခါန့ၣ် မ့ၢ်ဝဲခီဖျိလၢ ပှၤကညီအတၢ်အိၣ်မူအိၣ်ဆိးက့ၤဝီၤလဲၤထီၣ်လဲၤထီအဃိန့ၣ်လီၤ. ပှၤတဝၢလၢအိၣ်ဆိးလၢဝ့ၢ်ခိၣ်ဒိၣ်ထီတဖၣ် အအီတဘၣ်ဆၢဘၣ်ကတီၢ်, တၢ်ဖံးတၢ်မၤအါအဃိ, တၢ်မၤနီၢ်ကစၢ်တၢ်ဟူးတၢ်ဂဲၤစှၤ, တၢ်အီမီၢ်တၢ်အီသံးအါအံၤ တုၤအါထီၣ်သးဖျၢၣ်အတၢ်ဂ့ၢ်ကီအါသ့န့ၣ်လီၤ. အဃိဒီး ဒ်သိးသးဖျၢၣ်တၢ်ဂ့ၢ်ကီတဖၣ် ကစှၤလီၤအဂီၢ် ပကဘၣ်အီၣ်တၢ်အီၣ်လၢအဂ့ၤဒီး တၢ်အိၣ်ဆူၣ်အိၣ်ချ့တဖၣ် တကးဒံးဘၣ် ပမ့ၢ်အီၣ်သ့ထိပာ်သးကိးမုၢ်နံၤစ့ၢ်ကီး မၤစၢၤပှၤသ့လၢ သးဖျၢၣ်တၢ်ဂ့ၢ်ကီသုတကဲထီၣ်တဂ့ၤအဂီၢ်လီၤန့ၣ် ပှၤဃုသ့ၣ်ညါတၢ်တဖၣ် တဲဖျါဝဲန့ၣ်လီၤ. သ့ထိပာ်သးန့ၣ် ပာ်ဃုာ်ဝဲဒီး တၢ်အသိ, တၢ်အစီထံလၢအဂ့ၤဝဲလၢတၢ်အိၣ်ဆူၣ်အိၣ်ချ့အဂီၢ်, protein ကံၢ်စီ, တၢ်အယဲၢ်ကံၢ်စီတဖၣ်ပာ်ဃုာ်ဝဲလၢလၢပှဲၤပှဲၤန့ၣ်လီၤ. Magnesium, copper, phosphorus, vitamin B6 ဒီးထးကံၢ်စီတဖၣ်လၢပှဲၤဝဲအဃိ သ့ထိပာ်သးန့ၣ် ဘၣ်တၢ်ဆၢတဲာ်အီၤလၢ အဂ့ၤလၢတၢ်အိၣ်ဆူၣ်အိၣ်ချ့အဂီၢ်န့ၣ်လီၤ. သ့ထိပာ်သးန့ၣ် ဘၣ်တၢ်သ့ၣ်ညါအီၤလၢ calorie ဒီးတၢ်သိကံၢ်စီတဖၣ်အါဝဲစ့ၢ်ကီးန့ၣ်လီၤ. ဘၣ်ဆၣ် မ့ၢ်တၢ်သးလၢတၢ်ဂံၢ်တၢ်ဘါကံၢ်စီပာ်အါအဃိ ပမ့ၢ်အီၣ်န့ၣ် မၤပှဲၤဝဲပဟၢဖၢသ့န့ၣ်လီၤ. ဒီးတၢ်လၢခံတခါန့ၣ်မ့ၢ်ဝဲ သ့ထိပာ်သးန့ၣ် လၢသးဖျၢၣ်အဂီၢ်ဂ့ၤဝဲဒ်လဲၣ်. တၢ်လၢသ့ထိပာ်သးန့ၣ် omega 3 acid, polyunsaturated တၢ်အသိသဟီၣ်တဖၣ်အါအဃိ မၤအါထီၣ်ဝဲတၢ်ဖိဃာ်လၢအဂ့ၤတဖၣ်လၢ အမၤစှၤလီၤပနီၢ်ကစၢ်ပူၤတၢ်ညိးတဖၣ်ဒီး သွံၣ်ပူၤအသိ cholesterol တဖၣ်န့ၣ်လီၤ. အဃိဒီး သ့ထိပာ်သးန့ၣ် ပဆၢတဲာ်အီၤသ့လၢအဂ့ၤလၢသးဖျၢၣ်တၢ်အိၣ်ဆူၣ်အိၣ်ချ့အဂီၢ်န့ၣ်လီၤ. ပှၤဃုထံၣ်သ့ၣ်ညါတၢ်တဖၣ်တဲဝဲလၢ ပမ့ၢ်အီၣ်သ့ထိပာ်သးကိးမုၢ်နံၤန့ၣ် တမၤအါထီၣ်နီၢ်ကစၢ်တယၢၢ်ဘၣ်. မ့မ့ၢ်တခီ မၤစှၤလီၤပသွံၣ်ပူၤအသိတဖၣ်န့ၣ်လီၤ. သ့ထိပာ်သးအတၢ်ကဲဘျုးတနီၤလၢ တၢ်အိၣ်ဆူၣ်အိၣ်ချ့အဂၤအဂီၢ်န့ၣ် မ့ၢ်ဝဲဒၣ် သ့ထိပာ်သးအပူၤ မ့ၢ်လၢ omega 3, omega 6 acid သဟီၣ်တဖၣ်ပာ်ဃုာ်အဃိ ဒ်သိးတၢ်မၤနီၣ်မၤဃါဒီး ခိၣ်နူာ်အတၢ်ဖံးတၢ်မၤကဂ့ၤထီၣ်ဝဲအဂီၢ် မၤစၢၤဝဲသ့န့ၣ်လီၤ. သ့ထိပာ်သးအပူၤ omega 3 acid န့ၣ် အိၣ်ဒီးကံၢ်စီလၢ ဒီသဒၢန့ၢ်တၢ်သးလီသယၢၢ်, တၢ်သးအုး, တၢ်သးဟးဂီၤသ့န့ၣ်လီၤ. ဒီး biotin ဒီး vitamin B7 ကံၢ်စီတဖၣ်ပာ်ဃုာ်အဃိ မၤဂ့ၤထီၣ်ဒီးမၤကျၢၤထီၣ်ပခိၣ်သူဒီးပစုမ့ၣ်ခီၣ်မ့ၣ်န့ၣ်လီၤ. ဒီးသ့ထိပာ်သးန့ၣ် ပာ်ဃုာ်ဝဲလၢ တၢ်ချံလၢ antioxidant အနီၣ်ဂံၢ်အါအကရူၢ်အကျါအဃိ မၤစှၤလီၤဝဲ နူၢ် cancer ဒီး cancer အချံအတၢ်ကဲထီၣ်သ့န့ၣ်လီၤ. တနံၤန့ၣ် ကြၢးလၢပအီၣ်ဒၣ်သ့ထိပာ်သးနွံဖျၢၣ်န့ၣ်လီၤ. ပအီၣ်အီၤမ့ၢ်အါန့ၣ် ပဟၢဖၢကလံၤထီၣ်ပှၤ, ပဟၢဖၢကျၢၤတဖၣ်ကဲထီၣ်ဝဲသ့န့ၣ်လီၤ. အဃိဒီး သ့ထိပာ်သးန့ၣ် ပမ့ၢ်ထိၣ်တွါဒီးပာ်ပနီၣ်အီၤအီၤန့ၣ် ကမ့ၢ်တၢ်လၢအဂ့ၤကတၢၢ်န့ၣ်လီၤ.